Hello ဒီပုၢ်ဝဲၢ်လၢဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢ channel သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မူတၢ်ရၤလၢအကဲထီၣ်ဝဲဒၣ်လၢ Maplewood, Minnesota ဝဲအံၤ ဒီးအါစုအါဘျီန့ၣ်နီၤ, ပှၤလၢအအိၣ်လၢပဆူပကျါသ့ၣ်တဖၣ်န့ၣ် အကဲပှၤအၢပှၤသီဆံးအါလဲၣ်န့ၣ်နီၤ, ဘၣ်သ့ၣ်သ့ၣ်မးပတသ့ၣ်ညါဘၣ်. ဒီးတဒိကနၣ်ဝဲဒၣ်တၢ်မူတၢ်ရၤဝဲအံၤနီၤ, နကသ့ၣ်ညါဘၣ်ဝဲဒၣ်လၢပှၤတနီၤန့ၣ်မ့ၢ်ပှၤလီၤပျံၤဒိၣ်မး, ဒီးတကးဒံးဘၣ်န့ၣ်နီၤ, ပိာ်မုၣ်လၢအတူၢ်ဘၣ်ဝဲဒၣ်ဟံၣ်ဖိဃီဖိတၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် အမ့ၢ်တမၤထူၣ်ဖျဲးထီၣ်ဝဲဒၣ်အသးချ့ချ့ဘၣ်န့ၣ်နီၤ, တုၤဒၣ်လဲာ်လၢအသးသမူတဝဲန့ၣ်နီၤ, ဘၣ်တၢ်မၤသံဝဲဒၣ်အီၤသ့ဝဲဒၣ်နီၤ. အဃိန့ၣ် ယကတဲပၠးဝဲဒၣ်သုတၢ်မၤသးဝဲအံၤ, ဒီးကဲထီၣ်န့ၣ်လၢ 2023 အပူၤလီၤနီၤ. တနံၤတဝဲန့ၣ် apartment လၢ Century Ridge ဒၣ်ဝဲဖဲန့ၣ်န့ၣ် apartment manager တဝဲန့ၣ် ဒိးန့ၢ်ဘၣ်ဝဲဒၣ် ပှၤလၢအအိၣ်လၢ apartment ဖဲန့ၣ် တၢၢ်ဝဲဒၣ်တၢ်တဲဝဲဒၣ်လၢတၢ်နၢအုၣ်ဟဲထီၣ်ဝဲဒၣ်လၢ apartment ခါတဖျၢၣ်မ့ၢ်နီၤ, apartment တဖျၢၣ်တဝဲ ဘျီဒ်န့ၣ် အဝဲလဲၤဝဲဒၣ် လဲၤဒိးတကျီၣ်ဝဲဒၣ် ဒီးဖဲန့ၣ်န့ၣ် ပှၤလၢအငါဝဲဒၣ် apartment တဖျၢၣ်ဝဲန့ၣ်နီၤ, အပိာ်ခွါလၢအမံၤမ့ၢ်ဒၣ် Joseph Jacobson ဝဲအိးထီၣ်ဝဲဒၣ်တြဲၤ ဒီး apartment ကစၢ်တဲဝဲဒၣ်အီၤနီၤ, ပှၤလၢတၢ်ကပိာ်ကပၤဖဲအံၤတဲဝဲဒၣ်လၢ တၢ်နၢအုၣ်ဟဲထီၣ်ဝဲဒၣ်လၢန apartment ဒီး အဝဲသ့ၣ်နၢဝဲဒၣ်တမုာ်ဘၣ်ဒီးတူၢ်ဝဲဒၣ်တပှဲၤဘၣ်နီၤ. အဃိသတးန့ၣ် သးကလဲၤနုာ်လီၤစံးကွၢ် ဒီး Joseph န့ၣ် တအဲၣ်ဝဲဒၣ်လၢ apartment manager နုာ်လီၤဝဲဒၣ်လၢ apartment ပူၤဘၣ်နီၤ. ဒီးဖဲန့ၣ်န့ၣ် manager ဝဲန့ၣ်မၤတဘၣ်ဘၣ်. ဒီးအိၣ်ဝဲဒၣ်လီၢ်ခံတသီန့ၣ် အဝဲဟဲကိးဝဲဒၣ် maintenance နီၤ, ပှၤလၢအဘှီဘၣ်တၢ်တဂၤ, ဆိကမိၣ်ဝဲဒၣ်ဘၣ်သ့ၣ်သ့ၣ်တဝဲန့ၣ် မ့ၢ်လၢ တၢ်သံကဆှီလီၢ်ကတံာ်ထီၣ်ဧါနီၤ, တၢ်ဟးလီၢ်ကတံာ်ထီၣ်အဃိန့ၣ်နီၤ, တၢ်လၢအအုၣ်အကျၣ်သ့ၣ်တဖၣ်နၢအုၣ်ထီၣ်ကန့ၣ်, ဘၣ်ဆၣ်ဒီး Joseph တဝဲန့ၣ်နီၤ, ဂ့ၢ်လိာ်ဝဲဒၣ်သပှၢ်တၢၢ်လီၤ. တအဲၣ်ဝဲဒၣ်လၢ ပှၤကမၤပျီတၢ်မ့ၢ်ဂ့ၤ, ဒီး manager မ့ၢ်ဂ့ၤ ဟဲနုာ်လီၤဝဲဒၣ်လၢ apartment ပူၤဘၣ်. ဒီးဖဲန့ၣ်န့ၣ် manager တဝဲန့ၣ် တဲဝဲဒၣ်အီၤမ့ၢ်နီၤ, မ့ၢ်ကန့ၣ်န့ၣ် ပကဟ့ၣ်ဝဲဒၣ်နၤတၢ်ဆၢကတီၢ်တနွံ လၢနကဘၣ်မၤပျီဝဲဒၣ်န apartment ဝဲန့ၣ်, ဒီးပတအဲၣ်ဒိးလၢၤဝဲဒၣ်လၢပှၤအိၣ်လၢနခိၣ်နဃၢၤသ့ၣ်တဖၣ်န့ၣ် complain နီၤ, တၢၢ်တၢ်လၢန apartment နၢအုၣ်ဘၣ်. ဒီးလီၢ်ခံတသီခံသီန့ၣ် အဝဲသ့ၣ်ထံၣ်ဝဲဒၣ်လၢ Joseph တဝဲန့ၣ်နီၤ ကၠီၣ်လီၤဝဲဒၣ်တဲသူသူတဖျၢၣ်, ဒီးဖဲန့ၣ်န့ၣ် ဒ်သိးပှၤလၢအမၤပျီတၢ်ဒီးပှၤလၢအဘှီဘၣ် apartment န့ၣ် အဝဲသ့ၣ်မၤဘၣ်မၤလ့တၢ်လၢ apartment ဖျၢၣ်န့ၣ် လၢတၢ်လီၢ်တီၤဒီးထံၣ်ဝဲဒၣ်, ဒီးဖဲန့ၣ်န့ၣ်နီၤ ကွၢ်ဝဲဒၣ် Joseph ကၠီၣ်လီၤဝဲဒၣ်တဲဖျၢၣ်န့ၣ် ကၠီၣ်ဝဲဒၣ်ကယီကယီနီၤ, ဘျီဝဲကွၢ်န့ၣ် တဲဝဲဒၣ်သကိးနီၤ, ဖျါလီၤဂာ်လၢအဝဲန့ၣ် အကၠီၣ်လီၤပှၤသံကၠိၣ်အီၤနီၤ, တဲဝဲဒၣ်ဒ်သိးလၢ တၢ်တပာ်သူၣ်ပာ်သးပူၤလီၤနီၤ. ဘၣ်ဆၣ်ဒီး manager တဝဲန့ၣ် အထံၣ်ဝဲနာ်က့သ့ၣ်န့ၣ်နီၤ, မ့ၢ်အကဲပှၤသံကၠိၣ်ဧါတကဲဧါန့ၣ် အတသ့ၣ်ညါဝဲဒၣ်ဘၣ်. တၢ်အုၣ်ကီၤတအိၣ်ဘၣ်အဃိန့ၣ်နီၤ, အဝဲတ report ထီၣ်ဝဲဒၣ်လၢပလံးဘၣ်. ဒီး တၢ်မၤသးကဲထီၣ်ဝဲဒၣ်ဒ်န့ၣ်ဝံၤလီၢ်ခံအိၣ်ဝဲဒၣ် တဘျုးနွံနီၤ, လၢ လါ June အပူၤတဝဲဖဲန့ၣ်န့ၣ်, အဝဲ ပလံးတဝဲန့ၣ် ဒိးန့ၢ်ဘၣ်ဝဲဒၣ် missing person report နီၤ, ပှၤဟးလီၤမၢ်တဂၤနီၤ, ဒီးပိာ်မုၣ်ဝဲအံၤန့ၣ် အမံၤမ့ၢ်ဒၣ် Manny Sterling လၢအသးနံၣ်ဝဲဒၣ် 34 နံၣ် ဒီးအဖိဝဲဒၣ်သၢဂၤ, ဒီးအမ့ၢ်ဝဲဒၣ်ပှၤမၤတၢ်လၢအဝဲန့ၣ် CNA မ့ၢ်နီၤ, ဒ်သိးပှၤကွၢ်ထွဲ ပှၤသးပှၢ် ပှၤကွၢ်ထွဲပှၤဆါယါန့ၣ်, Manny န့ၣ် မ့ၢ်ဝဲဒၣ်ပှၤတဂၤလၢအအဲၣ်ဝဲဒၣ်အဖိ, ဒီးမ့ၢ်ဝဲဒၣ်ပှၤတဂၤလၢအမၤတၢ်ဆူၣ်ဒိၣ်နီၤမး, ဒီးတနံၤဝဲန့ၣ် အမိၢ်တဝဲန့ၣ် ကိးဝဲဒၣ် phone လၢပလံး ဒီး report ထီၣ်ဝဲဒၣ်လၢ Manny ဟးလီၤမၢ်အိၣ်ဝဲဒၣ်တဘျုးနွံလံနီၤ, စးထီၣ်လၢလါအ့ဖြ့ၣ်ဘူးကလၢာ်ဖဲန့ၣ်လံ အဝဲဆဲးကျၢဝဲဒၣ်တဟူလၢၤဘၣ်. ဒီး ပလံးတဝဲန့ၣ်နီၤ လဲၤဝဲဒၣ်လၢ apartment လၢ Manny အိၣ်တဝဲနီၤ, ဘျီဒ်န့ၣ်နီၤ ဟးစံးကွၢ်ဝဲဒၣ်နီၤ, တၢ်နီၤ ကွၢ်ဝဲဒၣ်လၢ apartment အ camera တဝဲ, ဖဲန့ၣ်န့ၣ် အထံၣ်ဝဲဒၣ်လၢလါအ့ဖြ့ၣ် 21 သီ 2023 နံၣ်တဝဲန့ၣ်, Manny တဝဲန့ၣ် ဟဲစံၣ်ထီၣ်ဝဲဒၣ်လၢတၢ်ချၢ, ဒီးထံၣ်ဝဲဒၣ်လၢပှၤလူၤဝဲဒၣ်တဂၤနီၤ, ပှၤပိာ်ခွါလူၤဝဲဒၣ်အီၤ ဒီးအဝဲစံၣ်ဝဲဒၣ်, ဒီးပိာ်ခွါတဂၤန့ၣ်နီၤ လူၤဖီၣ်ချုးန့ၢ်ဝဲဒၣ်အီၤ, ဘျီန့ၣ်နီၤ က့ၤယူနုာ်ဝဲဒၣ်အီၤလၢ apartment အပူၤတဝဲ, ဒီးစးထီၣ်လၢဖဲန့ၣ်န့ၣ် အဝဲသ့ၣ်လီၤမၢ်ကွံာ်ဝဲဒၣ်လၢ camera အပူၤနီၤ ဒ်သိးတဖျါလၢၤဘၣ်. ဒီးစးထီၣ်လၢမုၢ်တနံၤဝဲန့ၣ်န့ၣ် တၢ်တထံၣ်စ့ၢ်ကီးဝဲဒၣ် Manny ဟးထီၣ်က့ၤလီၤ တထံၣ်လၢၤဘၣ်နီၤ, အဝဲလီၤမၢ်ကွံာ်ဒၣ်လီၤ. ဒီးပှၤပိာ်ခွါတဂၤန့ၣ်လၢ အလူၤဖီၣ်ဝဲဒၣ် Manny န့ၣ် ကဲဝဲဒၣ် Joseph Jacobson တၢ်ပိာ်ခွါတဂၤဃီလၢ apartment တဝဲ တၢ်နၢအုၣ်ထီၣ်တဂၤန့ၣ်, ဒီး ပလံးတဝဲမၤန့ၢ်ဝဲဒၣ်လံာ်တၢ်ပျဲလၢကလဲၤနုာ်လီၤကွၢ်ဝဲဒၣ် Manny apartment ပူၤတဝဲနီၤ. ဒီးတုၤမ့ၢ်လၢပလဲၤနုာ်လီၤဝဲဒၣ်န့ၣ်နီၤ ထံၣ်ဝဲဒၣ် apartment ဝဲန့ၣ် တၢ်တဘၣ်လီၢ်ဘၣ်စးဘၣ်, တၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ဝဲဒၣ်လီၤတဘၣ်လီၢ်ဘၣ်ကျဲဘၣ် လီၤဂာ်လၢ ပှၤယူလိာ်ဝးလိာ်သးဘၣ် အ့ၣ်လိာ်သးနီၤ ကဲထီၣ်ဝဲဒၣ်ဒ်န့ၣ်အဖိစၢ် ဘျီန့ၣ် ပလဲၤကွၢ်ဝဲဒၣ်ဒ်သိး carpet နီၤ လၢပှၤဒါလီၤဝဲဒၣ်တက့ၢ်လၢ ဝဲန့ၣ်ဒၢၣ်ခါပူၤစ့ၢ်ကီးန့ၣ် လီၤမၢ်ဝဲဒၣ်, ဒီးလီၢ်မံဒါ လၢအဒါဘၢလီၤဝဲဒၣ် လီၢ်မံန့ၣ်လီၤမၢ်စ့ၢ်ကီးဝဲဒၣ်, ဒီးပလဲၤသူဝဲဒၣ်နီၤ Luminous နီၤ အဝဲန့ၣ် ကဲဝဲဒၣ်ဒ်သိး ဒါမံတကလုာ်လီၤမး နာ်က့နမ့ၢ်ဆဲးန့ၣ်နီၤ လၢ ဖုဒါခိၣ်မ့ၢ်ဂ့ၤ သ့ၣ်ဘၣ်ခိၣ်မ့ၢ်ဂ့ၤ တၢ်ကပၤမ့ၢ်ဂ့ၤ တၢ်သွံၣ်မ့ၢ်ဘၣ်ကဲန့ၣ်နီၤ ဖျါဝဲဒၣ်ခဲလၢာ်နီၤ. ဘျီဖဲန့ၣ်န့ၣ်နီၤ ပလဲၤထံၣ်ဝဲဒၣ်လၢနီၤ တၢ်သွံၣ်တဝဲန့ၣ်နီၤ ဖျါဝဲဒၣ်ဒီဒူၣ်လၢ အဝဲန့ၣ်သ့ၣ်ဘၣ်ခိၣ်တဝဲဖဲန့ၣ်နီၤ. ဒီးပလဲၤတဝဲန့ၣ် ဖုသံပျီၢ်သံနီၤ မဲန့ၣ်ဟါလီၤမး apartment ပူၤန့ၣ်နီၤ ဖျါလီၤဂာ်ဝဲဒၣ်လၢ ပှၤဂုာ်လိာ်ဂဲၤလိာ်သးဒီးတၢ်သွံၣ်ဒီး ဖျါဝဲဒၣ်ဒီဒူၣ်တၢ်သွံၣ်လီၤဝဲဒၣ်အဃိသတးန့ၣ်နီၤ မ့ၢ်မဲန့ၣ်တဝဲန့ၣ်နီၤ ပှၤဟဲနုာ်လီၤမၤသံအီၤဧါ. ဒီးပှၤလၢပလဲၤထံၣ်ဝဲဒၣ်လၢ camera ပူၤန့ၣ် ကဲဒၣ်တၢ်ပိာ်ခွါ Joseph တဂၤန့ၣ် အဃိန့ၣ် တၢ်ကဘၣ်ထွဲကဘၣ်အိၣ်ဝဲဒၣ်နီၤ. ဘျီဖဲန့ၣ်န့ၣ် ပလဲၤတဝဲန့ၣ်နီၤ လဲၤဝဲဒၣ်လၢ Joseph apartment တဝဲနီၤ လၢလါ June 26 သီတဝဲနီၤ. ဒီးလဲၤဝဲဒၣ်လၢ Joseph apartment ဆၢကတီၢ်လၢကလဲၤသံကွၢ်သံဒိဝဲဒၣ်တၢ်န့ၣ်နီၤ Joseph တဝဲန့ၣ်နီၤ ဂဲၤလိာ်ဝဲဒၣ်နီၤ တြီတံၢ်ဃာ်ဝဲဒၣ်တြဲၤမ့ၢ်ဂ့ၤဒီး တပျဲဝဲဒၣ်ပလဲၤဟဲနုာ်ဘၣ်. ဒီးဖဲန့ၣ်တဝဲန့ၣ်နီၤ ပလဲၤတဝဲန့ၣ် ဘၣ်မၤဟးဂီၤဝဲဒၣ်တြဲၤဒီးလဲၤနုာ်လီၤဝဲဒၣ်ဆၢကတီၢ်ဒၣ်လဲာ်န့ၣ် Joseph န့ၣ်နီၤ အဝဲန့ၣ် ယူၤထူဝဲဒၣ်ပလဲၤအကျိသ့ၣ်မ့ၢ်ဂ့ၤဒီး ပတဲဒ်လဲၣ်နီၤ ဆီၣ်ဝဲဒၣ်ပလဲၤဧါနီၤ ထိဝဲဒၣ်ဒ်သိး အဝဲ ထိလိာ်ဝဲဒၣ်လၢပလဲၤကန့ၣ်နီၤ ဂုာ်ဖျိဂုာ်ဆူၣ်ဖျိးဆူၣ်ဝဲဒၣ်ကန့ၣ်တဝဲနီၤ. ဘၣ်ဆၣ်ဒီး ပလဲၤတဝဲန့ၣ်နီၤ ဖီၣ်ကၠီၤတံၢ်ဃာ်ဝဲဒၣ်အီၤန့ၣ် ဒီးပလဲၤတဝဲခးဃာ်ဝဲဒၣ်စု ဒီးပလဲၤဟဲက့ၤထၢနုာ်ဝဲဒၣ်လၢကါပူၤ ပလဲၤဖီၣ်ဝဲဒၣ်အီၤ. ဘျီတၢ်စံးဝဲဒၣ်လၢ Joseph apartment န့ၣ် အိၣ်စ့ၢ်ကီးဝဲဒၣ်အသကိးတဂၤလၢအအိၣ်ဒီးအဖးယံာ်လံမ့ၢ်နီၤ. ဘျီန့ၣ် အသကိးတဂၤန့ၣ် သ့ၣ်ညါလိာ်သးလၢဖိသၣ်လံၤလၢ middle school ထဲန့ၣ်လံ. ဒီးပလဲၤသံကွၢ်သံဒိဝဲဒၣ်ပှၤတဂၤန့ၣ်လၢ Joseph အဂ့ၢ်ကျိၤဒီးအဝဲတဲဒၣ်နီၤ အဝဲအိၣ်ဝဲဒၣ်ဒီး Joseph ဖးယံာ်လံ သ့ၣ်ညါလိာ်သးဖးယံာ်လံ ဘၣ်ဆၣ်ဒီး အဝဲလဲၤတၢ်မၤဟဲက့ၤဝဲန့ၣ် အိၣ်လၢအကစၢ်ကျိၤအကျါလီၤ. တဘျီတခီၣ် Joseph က့ၤကိးပှၤပိာ်မုၣ်သ့ၣ်နာ်က့ အဝဲတမၤဘူးဘၣ် အဝဲအိၣ်ဒၣ်လၢအကစၢ်ဒၢးခါပူၤတကးဒံးဘၣ်န့ၣ်နီၤ လၢ COVID-19 န့ၣ် အဝဲဘၣ်ဝဲဒၣ် COVID-19 အနါဒ့ဝဲအနၢတၢ်သ့ၣ် ဟးဂီၤမ့ၢ်နီၤ ဒ်သိးအတနၢဘၣ်တၢ်ဘၣ် ဒ်သိးယၤန့ၣ် ကန့ၣ်လီၤ ယတနၢဘၣ်တၢ်နၢနၢပူၣ်သ့ၣ်ကြီဘၣ် ခီဖျိလၢယဘၣ် COVID ခါန့ၣ် လီၤဂာ်လၢ ယနါနၢဟးလီၤမး ဒီးအဝဲတၢ်န့ၣ်ကဲဒၣ်ကန့ၣ်နီၤ အဃိသတးန့ၣ် ပလံၤတဝဲသ့ၣ်ညါဝဲဒၣ်လၢပှၤတဂၤန့ၣ် ဘၣ်သ့ၣ်တဘၣ်ဃးဝဲဒၣ်ဘၣ်. ဒီးလၢ Joseph apartment ပူၤန့ၣ်နီၤ ပလံၤထံၣ်စ့ၢ်ကီးဒၣ် တၢ်ပိာ်မုၣ်တဂၤနီၤ အသးနံၣ်ကအိၣ်ဝဲဒၣ်လၢ ဘူးထီၣ်လၢ 30 ထဲန့ၣ် ဒီးပှၤပိာ်မုၣ်တဂၤစ့ၢ်ကီးန့ၣ် အမဲာ်လုာ်ထီၣ်လါထီၣ်ဝဲဒၣ် ဒီးအကိာ်ဘိအိၣ်ဝဲဒၣ်လၢပှၤကဲဝဲဒၣ်လီၤ. ဒီးတၢ်ပိာ်မုၣ်တဂၤန့ၣ်တဲဒၣ်နီၤ Joseph တဝဲန့ၣ်နီၤ မၤဒၢၣ်ဝဲဒၣ်ဒီးတဲဝဲဒၣ်လၢ နမ့ၢ်ကိးနကိးဒၣ်လဲာ်န့ၣ် ပှၤလၢတၢ်ကပၤတနၢ်ဟူဘၣ်နီၤ ဒီးကူၣ်မၤသံဝဲဒၣ်အီၤကန့ၣ် စးမ့ၢ်ဝဲယဲနီၤ. ဘၣ်ဆၣ်ဒီး အဝဲပိာ်မုၣ်တဂၤန့ၣ်န့ၣ်နီၤ အတၢ်ဘၣ်ထွဲအိၣ်ဒီး Joseph ဒ်လဲၣ်တသ့ၣ်ညါဘၣ် ဘၣ်သ့ၣ်သ့ၣ်ကမ့ၢ်ပှၤတဂၤလၢအပာ်အဲၣ်တီဝဲ ဘျီန့ၣ် ဘၣ်တၢ်ပျဲလီၤခံဝဲဒၣ်အီၤ. ဒီးပလံၤတဝဲန့ၣ်နီၤ ဟးဃိဝဲဒၣ် Joseph apartment ပူၤဒီး phone သ့ၣ်မ့ၢ်ဂ့ၤနီၤ. ဘျီဖဲန့ၣ်န့ၣ်နီၤ အထံၣ်ဝဲဒၣ်လၢ Joseph တဝဲန့ၣ်နီၤ အ phone တဝဲန့ၣ် အဆှၢဝဲဒၣ် message လၢ Manny အအိၣ်နီၤ လၢလါအ့ဖြ့ၣ်ထီၣ်သီသီဖဲန့ၣ်တဝဲနီၤ. ဘျီ message န့ၣ်တဲဒၣ်ထွံၣ်မုၣ်နီၤ အဝဲနကိးန့ၢ်အပလံၤတဘျီခံဘျီလံနီၤ နတၢ်ဒဲးဘးန့ၣ်ဒိၣ်နီၤမးနီၤ နတၢ်ဒဲးဘးဝဲအံၤန့ၣ်နီၤ တၢ်စံၣ်ညီၣ်လၢကမ့ၢ်ဒၣ်လၢယဘၣ်စၢလီၤဆွဲသံနၤလီၤနီၤ. ဘျီဒ်န့ၣ် Manny တတဲဆၢနီတမံၤဘၣ် တဲဒၣ် ထွံၣ်မုၣ် ယဆၢမုၢ်လၢ်လၢနကသံလၢကလ့ၢ်တၢ်ဆါတဝဲနီၤ. ဘျီန့ၣ် ပလံၤကွၢ်ဘျီဃီန့ၣ် ပလံၤသ့ၣ်ညါဝဲဒၣ်နီၤ Joseph ကဘၣ်မ့ၢ်ဒၣ်ပှၤလၢမၤသံဝဲဒၣ် Manny လီၤနီၤ. ဒီးဖဲန့ၣ်ပလံၤစံးဝဲဒၣ်လၢအ phone န့ၣ် ပလံၤထံၣ်ဝဲဒၣ်လၢနီၤ လါဝဲန့ၣ် လါမ့ၤ 18 သီတဝဲန့ၣ် အဝဲအ phone တဝဲန့ၣ် အ location မ့ၢ်နီၤ ဖျါဝဲဒၣ်လၢ Woodbury တၢ်လီၢ်တတီၤနီၤ. ဒီးလၢန phone ပူၤန့ၣ်နီၤ နမ့ၢ်ဖၢနုာ် GPS သ့ၣ်မတၤသ့ၣ်လၢခံန့ၣ် ပှၤကစံးကွၢ်ဖျါခဲလၢာ်လီၤနီၤ. ဘျီန့ၣ် ပလံၤလဲၤဝဲဒၣ်လၢတၢ်လီၢ်ဝဲန့ၣ်န့ၣ်နီၤ ကဲဝဲဒၣ် အဝဲန့ၣ် storage မ့ၢ်နီၤ ဒ်သိးပှၤငါဝဲဒၣ်တၢ်လီၢ်လၢပှၤလဲၤပာ်တၢ်ဖိတၢ်လံၤကန့ၣ်နီၤ. ဘျီပလံၤမၤန့ၢ်ဝဲဒၣ် လံာ်တၢ်ပျဲလၢကဃိဝဲဒၣ် storage ဝဲန့ၣ် ဒီးဖဲလၢအဃိဝဲဒၣ်န့ၣ်နီၤ အထံၣ်န့ၢ်ဝဲဒၣ်ပှၤသံကၠိၣ်ဒီးဝဲန့ၣ်လီၤနီၤ. ဖဲန့ၣ်ပလံၤကိးဝဲဒၣ် Ramsey County Examiner နီၤ ဒ်သိးပှၤလၢအဆဲးကွၢ်ဝဲဒၣ်ပှၤသံမ့ၢ်နီၤ. လီၤ အဝဲသ့ၣ်က့ၤဆဲးကွၢ်ဝဲဒၣ်နီၤ. ဒီးလၢလါ June 28 သီတဝဲန့ၣ်နီၤ အဝဲသ့ၣ်န့ၢ်ဘၣ်ဝဲဒၣ်တၢ်ဆၢလီၤနီၤ. ပှၤသံကၠိၣ်တဂၤအံၤန့ၣ်မ့ၢ်ဝဲဒၣ် Manny ဒၣ်ဝဲနီၤ. ဖဲန့ၣ်တဘျီဃီန့ၣ် Joseph လၢဘၣ်တၢ်ဖီၣ်ဃာ်တဝဲအီၤန့ၣ်နီၤ အခီၣ်ထံးခါဒ်န့ၣ် တၢ်ဖီၣ်ဃာ်ဆိပာ်လၢ ပကတဲဒ်လဲၣ် အတြီပလဲၤအတၢ်ဃိထံသ့ၣ်ညါလီၤမး. ခဲအံၤဒ်န့ၣ် ပလံးလိာ်ကွီၢ်ဝဲဒၣ်လၢ အမၤသံဝဲဒၣ် Manny နီၤ. ဒီးဖဲလၢပလံးစံးဝဲဒၣ်တၢ်မူးတၢ်ရၤဆၢကတီၢ်ဖဲန့ၣ်နီၤ အဝဲန့ၣ် ပလံးဒိးန့ၢ်ဘၣ်ကဒီးဝဲဒၣ် phone နီၤ တၢ်ကိးတခါလၢ ပှၤပိာ်မုၣ်ဟးလီၤမၢ်ကဒီးဝဲဒၣ်တဂၤလၢ အမံၤမ့ၢ်ဒၣ် Fanta Xayavong တဝဲနီၤ. Fanta Xayavong န့ၣ် အကဲဝဲဒၣ်လါအီမုၣ်တဂၤ, ဒီးအဝဲ ဟဲဝဲဒၣ်လၢအမဲရကၤလၢအဖိသၣ်ခါလံၤလံၤဒီး ဒီပုၢ်ဝဲၢ်လွံၢ်ဂၤတဝဲ ဒီးအမိၢ်ပၢ်တဝဲ, ဒီးအဝဲအသးနံၣ်ဝဲဒၣ် 32 နံၣ် ဒီးအဝဲအဖိအိၣ်စ့ၢ်ကီးဝဲဒၣ်ခံဂၤနီၤ. ဒီး အဝဲအတၢ်ဘၣ်ထွဲဝဲဒၣ်ဒီး Joseph န့ၣ်ဒ်လဲၣ်န့ၣ်နီၤ ပကတဲဆိဝဲဒၣ်လၢအဝဲ ဟးလီၤမၢ်အဂ့ၢ်, ဒီးမ့ၢ်ဝဲဒၣ်ဖဲလၢ 2021 လံၤလံၤန့ၣ်နီၤ တၢ်တဲဝဲဒၣ်လၢ Fanta Xayavong ဝဲန့ၣ် ဟးလီၤမၢ်ဝဲဒၣ်နီၤ, ဒီး အဒီပုၢ်ဝဲၢ်မ့ၢ်ဂ့ၤ အမိၢ်ပၢ်မ့ၢ်ဂ့ၤနီၤ ပှၤလၢအဘူးတံၢ်ဆွေမျိုးဝဲန့ၣ်နီၤ report ထီၣ်ဝဲဒၣ်လၢအဝဲဟးလီၤမၢ်ဝဲဒၣ်နီၤ. ဒီးဖဲန့ၣ်န့ၣ်နီၤ အဝဲန့ၣ်သကိးလၢအသ့ၣ်ညါအီၤန့ၣ် တဲစ့ၢ်ကီးဝဲဒၣ်လၢအဝဲပာ်အဲၣ်တီဝဲဒၣ်ဒီး Joseph အဝဲန့ၣ် Jurgensen စ့ၢ်ကီးနီၤ. ဒီးအဝဲဟးလီၤမၢ်ဝဲန့ၣ် ဘၣ်ထွဲလိာ်သးဒ်လဲၣ်နီၤ. ဖဲလၢ ပလံးတဝဲန့ၣ်နီၤ ဃိဝဲဒၣ် Joseph အ storage လၢ Woodbury န့ၣ်နီၤ အဝဲထံၣ်န့ၢ်စ့ၢ်ကီးဝဲဒၣ်လၢ တဘျီခါန့ၣ် Joseph အဟံၣ်အိၣ်ဝဲဒၣ်တဖျၢၣ်လၢ Shoreview ဖဲန့ၣ်, ဒီးဆါကွံာ်ဝဲဒၣ်ဟံၣ်တဖျၢၣ်န့ၣ်လံ နာ်က့အိၣ်ဝဲဒၣ်ဟံၣ်တဖျၢၣ်န့ၣ် တုၤလၢ 2022 လါ August ဘျီန့ၣ် အငါဝဲဒၣ် storage အဂၤတဖျၢၣ်လၢ Coon Rapids ဖဲန့ၣ်စ့ၢ်ကီး, ဒီးပလံးလဲၤစံးဆိဝဲဒၣ်လၢအဟံၣ်လၢအပူၤကွံာ်နီၤ ဒ်သိး မ့ၢ်တၢ်ဘၣ်ထွဲအတၢ်ကအိၣ်တမံၤမံၤမးနီၤ လဲၤစံးဝဲဒၣ်, ဘၣ်ဆၣ်ဒီးတထံၣ်ဝဲဒၣ်တၢ်လီၤဆီနီတမံၤဘၣ်, ဒီးပလံးထံၣ်ဝဲဒၣ်လၢအဝဲငါဝဲဒၣ် ပှၤပာ်ကိးဃာ်တၢ်လီၤမးနီၤ storage တဖျၢၣ်လၢ Coon Rapids ဖဲန့ၣ် ပလံးလဲၤစံးကွၢ်န့ၣ်နီၤ ပလံးထံၣ်စ့ၢ်ကီးဝဲဒၣ်တၢ်သံကၠိၣ်အိၣ်တ့ၢ်ဒီးအဃံကွဲးတဝဲန့ၣ်လီၤ. ဒီး တၢ်သံကၠိၣ်ဝဲန့ၣ်န့ၣ်နီၤ ဘၣ်တၢ်စံးကွၢ်ဝဲဒၣ် ဒ်သိးအမ့ၢ်မတၤမတၤလဲၣ်ဒီး ဟဲပျၢ်ထီၣ်ဝဲဒၣ်လၢအမ့ၢ်ဒၣ် Fanta Xayavong တဝဲနီၤ. အဃိန့ၣ် Joseph မၤသံဝဲဒၣ် အတၢ်အဲၣ်တီမုၣ်ခံဂၤနီၤ ပာ်ဃာ်ဝဲဒၣ်အသံကၠိၣ်လၢ အဝဲန့ၣ် storage ပူၤနီၤ. အဃိန့ၣ် Manny အီၤဒ်န့ၣ် Joseph ပာ်အဲၣ်တီဝဲဒၣ်အီၤနီၤ ဒီးပာ်အဲၣ်တီယံာ်ယံာ်ထဲလဲၣ်ဒီးပတသ့ၣ်ညါဘၣ်နီၤ. ဒီး Joseph န့ၣ်နီၤ အတၢ်ကူၣ်ဘၣ်ကူၣ်သ့အပတီၢ်အိၣ်ဒ်လဲၣ်ပတသ့ၣ်ညါဘၣ်နာ်က့ အဝဲမ့ၢ်ဒၣ်ပှၤတဂၤလၢအဒိၣ်ထီၣ်လၢ Saint Paul Minnesota ဖဲအံၤလီၤ. ဒီးကဲဝဲဒၣ် manager တဂၤ နာ်က့ပလံးစံးကွၢ်ဒၣ် background န့ၣ်နီၤ အဝဲအ DUI အိၣ်ဒီဒူၣ် ဒ်သိးအနီၢ်ကါ အီသံးမူနီၢ်ကါကန့ၣ်နီၤ ကဲထီၣ်ဝဲဒၣ်ဒီဒူၣ် ဒီးပလံးစံးကွၢ်ဝဲဒၣ်န့ၣ်နီၤ အဝဲ အ background န့ၣ်နီၤ အ record ဝဲဒၣ်ကန့ၣ် ဒီး အဝဲပာ်အဲၣ်တီဝဲဒၣ် Manny ယံာ်ထဲလဲၣ်တသ့ၣ်ညါဘၣ်. နာ်က့လီၤဂာ်လၢအဝဲမ့ၢ်ဒၣ်ပှၤတဂၤလၢ အသူဝဲဒၣ်တၢ်စုဆူၣ်ခီၣ်တကး control မၤဒၢဝဲဒၣ် ပိာ်မုၣ်လၢအပာ်အဲၣ်တီဝဲဒၣ်နီၤ. တဘျီန့ၣ် Manny apartment နီၤ ပှၤပိာ်မုၣ်လၢအအိၣ်ဘူးဒီးအီၤနီၤ apartment လၢအဂၤတဖျၢၣ်တဝဲလၢထံၣ်ဝဲဒၣ်တဘျီန့ၣ် Manny တဝဲန့ၣ်နီၤ အမဲာ်သးတဝဲန့ၣ် လုာ်ထီၣ်လးထီၣ်ဝဲဒၣ် ဒီးအဝဲသံကွၢ်ဝဲဒၣ်အီၤ နဘၣ်မတၤဒ်လဲၣ် ဘၣ်ကိးနၤပလံးဧါ. ဖဲန့ၣ် Manny တဲဝဲဒၣ်နီၤ ကိးပလံးတဂ့ၤ နမ့ၢ်ကိးပလံးဒီးကအၢဒိၣ်န့ၢ်ဒံးအလီၢ်ဒံး လီၤလၢအပျံၤဘၣ်ဝဲဒၣ် Joseph ဒိၣ်နီၢ်မးနီၤ. ဘျီ တၢ်ကဲထီၣ်သးတနံၤန့ၣ်နီၤ Joseph တဲဝဲဒၣ်လၢနီၤ Manny တဝဲန့ၣ် အဲၣ်ဒိးပာ်တ့ၢ်ဝဲဒၣ်အီၤ ဒီးဖဲလၢအဝဲလဲၤဝဲဒၣ်လၢ Manny apartment တဝဲန့ၣ်နီၤ Manny တဝဲနီၢ်စံၣ်က့ၤဝဲဒၣ်အီၤ နီၢ်စံၣ်လီၤဝဲဒၣ်အီၤ ဒီးအဝဲသးပှ့ၤထီၣ်ဝဲဒၣ်တၢ်နီၤ ဖဲန့ၣ်န့ၣ်နီၤ အကဲဝဲဒၣ် Manny အကိၣ်တဝဲနီၤ ကဲဝဲဒၣ်အကိၣ်န့ၣ် တုၤလၢအတၢ်သံလီၤ. မ့ၢ်ဝံၤအီၤဒ်န့ၣ်နီၤ ဟံးဝဲဒၣ် ဒီလၢအကနၣ်အ့ၣ်အ့ၣ်နီၤ blade တဝဲန့ၣ် ဘျီန့ၣ် ဒီၣ်တဲာ်ဝဲဒၣ်အီၤ ကုကုမ့ၢ်ဝံၤအီၤဒ်န့ၣ် ဖၢနုာ်ဝဲဒၣ်လၢတဲာ်သူသူတဝဲ ဒီးဟဲက့ၤပာ်ဝဲဒၣ်လၢ apartment ဒီးအဝဲပာ်ဝဲဒၣ်လၢ apartment ယံာ်ထီၣ်န့ၣ် တၢ်နၢအုၣ်ထီၣ်အဃိသတးန့ၣ် ပှၤလဲၤတၢၢ်ဝဲဒၣ်လၢ manager ဒီးဖဲလၢ manager ဟဲတဲအီၤအခါန့ၣ်နီၤ အဝဲတဝဲန့ၣ်နီၤ တပျဲဝဲဒၣ် manager ဟဲနုာ်လၢ apartment ဝံၤမ့ၢ်ဧါ ဘၣ်ယိၣ်ဝဲဒၣ်လၢတၢ်ကထံၣ်ပှၤသံကၠိၣ်နီၤ နာ်က့သ့ၣ်န့ၣ် ဟံးဝဲဒၣ် တၢ်သံကၠိၣ်ဝဲန့ၣ် မ့ၢ်အပာ်လၢဖဲလဲၣ် ပှၤအိၣ်လၢအဟံၣ်ဧါ နာ်က့တထံၣ်ဘၣ်ဒံး ဘၣ်သ့ၣ်သ့ၣ်အပာ်ဝဲဒၣ်လၢအဒၢးခးဝဲမးနီၤ. ဒီးဘျီန့ၣ်နီၤ အဝဲလဲၤကၠီၤဝဲဒၣ်လၢ storage လၢအငါဝဲဒၣ်လၢ Woodbury ဒီးလဲၤပာ်ဝဲဒၣ်ဖဲန့ၣ်နီၤ. ဒီး မ့မ့ၢ်ဝဲဒၣ်လၢ အဝဲန့ၣ် Fanta Xayavong နီၤ တၢ်ပိာ်မုၣ်လၢ 32 နံၣ်ဖိတဂၤန့ၣ် အဝဲပာ်အဲၣ်တီဝဲဒၣ်က့နီၤ ပာ်အဲၣ်တီဝဲဒၣ်တၢ်ပိာ်မုၣ်ဂၤန့ၣ် အဖိခံဂၤနီၤ. ဖဲလၢအပာ်တီဝဲဒၣ် fan တၢ်ဆၢကတီၢ်န့ၣ်နီၤ Joseph န့ၣ် အမ့ၢ်ပှၤတဂၤလၢအ jealous တၢ်နီၤ, တၢ်ဂ့ၢ်တၢ်ကျိၤတအိၣ်နီတမံၤနာ်က့ jealous နီၤ, ဘျီ control မ့ၢ်နီၤ, ဒ်သိးပှၤလဲၤဖဲလဲၣ်က့ၤဖဲလဲၣ်မၤနၤဒၣ်လဲာ်န့ၣ်နီၤ, အဝဲဃုတၢ်အ့ၣ်လိာ်ဘၣ်ဒီယုၢ်နီၤ. အဃိသတးန့ၣ် fan သးတဝဲန့ၣ်နီၤ သူၣ်ဝဲဒၣ်တပှဲၤဘၣ်န့ၣ်နီၤ အဲၣ်ဒိးမၤလီၤဖးဝဲဒၣ်သး, ဘၣ်ဆၣ်ဒီး Joseph တဝဲန့ၣ်နီၤ အဝဲပှၤမ့ၢ်ဃ့လီၤဖးနာ်က့သ့ၣ်န့ၣ် အဝဲတအဲၣ်ဘၣ်, အဝဲသးဒိၣ်ထီၣ်ဝဲဒၣ်တၢ်. အဃိသတးန့ၣ် တၢ်တနံၤန့ၣ် အဝဲလဲၤဝဲဒၣ်လၢ အဝဲန့ၣ် Siobhan အဟံၣ်တဝဲနီၤ, အဝဲန့ၣ် ဖဲလၢအကတိၤအါလိာ်သးဆၢကတီၢ်တဝဲနီၤ, ဖဲန့ၣ်အဝဲအိၣ်ဒီး apartment မ့ၢ်နီၤ, တမ့ၢ်လၢအအိၣ်ဒၣ်လၢဟံၣ်ဘၣ်ဒီး အဘၣ်သ့ၣ်အဖိသ့ၣ်လဲၤကၠိကန့ၣ်, ဘျီဒ်န့ၣ် အဝဲ တီၢ်သံဝဲဒၣ်, တဲဒၣ်လၢသးတီၢ်သံဝဲဒၣ်အီၤနီၤ, တီၢ်သံဝဲဒၣ်လၢမနုၤလဲၣ်အီၤန့ၣ် တသ့ၣ်ညါဘၣ်နီၤ. မ့ၢ်ဝံၤအီၤဒ်န့ၣ် ဟံးန့ၢ်ဝဲဒၣ်သံကၠိၣ်ဝဲန့ၣ်နီၤ, ဒီးတဲာ်ဝဲဒၣ်, ဘျီဖၢနုာ်ဝဲဒၣ်လၢတဲာ်သူသူ ဒီးလဲၤဟဲက့ၤယိနုာ်ဝဲဒၣ်လၢအခါပူၤ, ဘျီန့ၣ်လဲၤပာ်ခူသူၣ်ဝဲဒၣ်လၢ storage နီၤ, လၢအဝဲငါဃာ်ဝဲဒၣ်တၢ် ပှၤထၢနုာ်ပှၤတၢ်ဖိတၢ်လံၤအလီၢ် လဲၤပာ်ဝဲဒၣ်ဖဲန့ၣ်ဒၣ်ဝဲနီၤ. အဃိသတးန့ၣ် အတၢ်ဂ့ၢ်တၢ်ကျိၤတဝဲန့ၣ် ဖျါထီၣ်ဝဲဒၣ်ခဲလၢာ်ခဲဆ့, ဒီးအဝဲတဲဒၣ်နီၤ ဖဲလၢ အမၤဒၢၣ်ဝဲဒၣ်တၢ်ပိာ်မုၣ်သ့ၣ်အခါန့ၣ်နီၤ, အသးအိၣ်လၢအကမၤသံဝဲဒၣ်အီၤလီၤ. အဃိန့ၣ် Joseph တဝဲန့ၣ် ဘၣ်တၢ်လိၣ်ကွီၢ်ဝဲဒၣ်အီၤလၢ တၢ်မူတၢ်ရၤခံခါ, ဒီးတၢ်မၤဒၢၣ်ပလံးနီၤ, ဒီးတၢ်ဂ့ၢ်ဆိၣ်ဖျိဆူၣ်ဒီးပလံးကန့ၣ်မ့ၢ်သ့ၣ်, ဘျီန့ၣ် လၢ 2025 February အပူၤမးန့ၣ် တၢ်ကဟ့ၣ်ဝဲဒၣ်တၢ်စံၣ်ညီၣ်, ဒီးတဲဝဲဒၣ်အဝဲကန့ၢ်ဘၣ်ဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ်အဃိၣ်န့ၣ် အနံၣ် 40 concurrent နီၤ, ဒ်သိးပှၤခံဂၤန့ၣ်နီၤ, တဂၤနံၣ် 40 concurrent နာ်က့စံးတၢ်န့ၣ်နီၤ, အနံၣ် 40 ဝဲန့ၣ်နီၤ, တမ့ၢ်လၢအဘၣ်လီၤဝဲဒၣ်အနံၣ် 40 ခံဘျီ အနံၣ် 80 ယၤန့ၣ်, အနံၣ် 40 အီၤဒ်န့ၣ် အဝဲကဟးထီၣ်ဘၣ်လီၤ. နဆိကမိၣ်ပှၤတဂၤဝဲအံၤန့ၣ် တလီၤပျံၤယၤနီၤ, လီၤဘၣ်လၢအဃိၣ်အနံၣ် 40 လီၤ ကဟးထီၣ်ဘၣ်ဒ် ပှၤဝဲအံၤဒ်ဆိကမိၣ်ပှၤဝဲအံၤန့ၣ် ကမၤသံတၢ်ဒံးနီၤ, ပှၤကဲန့ၣ်န့ၣ်နီၤ, လၢအသွံၣ်အထံကျါတဝဲန့ၣ်နီၤ, တၢ်စုဆူၣ်ခီၣ်တကပၤန့ၣ် လီၤဂာ်ဒ်သိးထွံၣ်မဲာ်က့ၣ်လီၤ, အဘျၢထီၣ်န့ၢ်ဘၣ်. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်မူတၢ်ရၤလၢအကဲထီၣ်ဝဲဒၣ်လၢ Minnesota နီၤ, ဒီးနမ့ၢ်ကွၢ်ဝဲအံၤန့ၣ်နီၤ, ပိာ်မုၣ်ပိာ်မၢၤအါတက့ၢ်န့ၣ် အတူၢ်ဘၣ်ဝဲဒၣ်တၢ်စုဆူၣ်ခီၣ်တကပၤဒ်န့ၣ်, ဒီးပိာ်ခွါလၢအတူၢ်ဘၣ်အိၣ်လီၤနာ်က့ အါတက့ၢ်နီၤ ပိာ်မုၣ်န့ၣ်တူၢ်ဘၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်ယအဲၣ်ဒိးတဲသ့ၣ် ပှၤပိာ်ခွါတဂၤလၢအမ့ၢ်တဲနၤလၢအအဲၣ်နၤ, ဘၣ်ဆၣ်ဒီးအမ့ၢ်မၤလီၤနမဲာ်ထံးန့ၣ်, တၢ်ဝဲန့ၣ်တမ့ၢ်တၢ်အဲၣ်ဘၣ်. ပှၤပိာ်ခွါတဂၤလၢအမ့ၢ်တဲလၢအအဲၣ်နၤဘၣ်ဆၣ်ဒီး အမ့ၢ်မၤဆူးမၤဆါနၤ လၢနတၢ်တူၢ်ဘၣ်မ့ၢ်ဂ့ၤ, ဒီးလၢတၢ်စုဆူၣ်ခီၣ်တကပၤန့ၣ်, တၢ်ဝဲန့ၣ်တမ့ၢ်စ့ၢ်ကီးတၢ်အဲၣ်ဘၣ်. အဃိသတးန့ၣ် နကဘၣ်ပာ်လုၢ်ပာ်ပှ့ၤလီၤနသးနီၤ, တဘၣ်ဆိကမိၣ်လၢ ယဖျီသးဝံၤလံနီၤ, ယမၤတဘၣ်ဘၣ်, ယဘၣ်အိၣ်တစိၤသး, ယဘၣ်တူၢ်တစိၤသးလီၤ, no နီၤ. ပှၤဒ်န့ၣ်သ့ၣ်တဖၣ်န့ၣ်နီၤ, နဒ်စီၤန့ၢ်အီၤန့ၣ် အဝဲဒ်အၢထီၣ်လီၤနီၤ. အဃိသတးန့ၣ် ပှၤလၢအ control နၤနီၤ, အဝဲန့ၣ်ဘၣ်ဒိဝဲဒၣ်လၢန psychology မ့ၢ် အပိာ်ခွါတနီၤန့ၣ် အမၤလဲၤဖဲလဲၣ်က့ၤဖဲလဲၣ် မၤလဲၣ်တအဲၣ်နီတမံၤဘၣ်နီၤ, ဒီးအ jealous နီၤ, တၢ်နမါလံနီၤ, ပှၤဟးဆိကမိၣ်ကမၣ်မါလၢပှၤလၢလၢနံၤဘၣ်န့ၣ် ဃုတၢ်အ့ၣ်လိာ်ကန့ၣ်အိၣ်မ့ၢ်ဧါနီၤ. အဃိသတးန့ၣ် တၢ်လၢ Joseph န့ၣ်နီၤ ယဆိကမိၣ်အကမ့ၢ်ဒၣ်ပှၤဒ်န့ၣ်မ့ၢ်နီၤ, တုၤဒၣ်လဲာ်လၢအမၤသံဝဲဒၣ် အဝဲန့ၣ်ပိာ်မုၣ်ခံဂၤဝဲအံၤ မ့ၢ်တၢ်လီၤသးကညီၤဒိၣ်မးနီၤ. ပိာ်မုၣ်ခံဂၤန့ၣ် ကျဲးစၢးဝဲဒၣ်လၢ ကမၤထူၣ်ဖျဲးထီၣ်ဝဲဒၣ်သးလၢပှၤပိာ်ခွါလၢအၢနီၤ, လၢအပှဲၤဒီးတၢ်စုတၢ်ပျၢ်တဂၤအံၤ ဘၣ်ဆၣ်ဒီး စဲးခံဝဲဒၣ်လၢအဝဲသ့ၣ်အဂီၢ်နီၤ, တၢ်လဲၤမၤသံအီၤလၢအဟံၣ်နီၤ. အဃိသတးန့ၣ် နဆိကမိၣ်စၢ်ကွၢ်မ့ၢ်နီၤ, အဝဲန့ၣ်နီၤ မ့ၢ်ဒၣ် ဟံၣ်ပူၤဃီပူၤ တၢ်စုဆူၣ်ခီၣ်တကးနီၤ, တၢ်ဟ့ၣ်ပလီၢ်ဝဲဒၣ်န့ၣ်လီၤ. ဆၢမုၢ်လၢ်ဝဲဒၣ်လၢသုဒိကနၣ်ဒီး ကကဲထီၣ်ဒၣ်တၢ်မၤလိလၢသုဂီၢ်, သုဒ့ၣ်သုဖိမ့ၢ်ဂ့ၤ, သုဖိမုၣ်မ့ၢ်ဂ့ၤနီၤ, သုနီၢ်ကစၢ်မ့ၢ်ဂ့ၤန့ၣ် ဒီသဒၢလီၤသးလၢဟံၣ်ပူၤတၢ်စုဆူၣ်ခီၣ်တကး, ပှၤမ့ၢ်မၤဒၢၣ်နၤတဘျီလီၤန့ၣ် နီၢ်ကံၣ်လီၤလၢဟံၣ်ပူၤ, မ့ၢ်ယၤဒ်ပျးလီၤနီၤ. မၤဒၢၣ်ယၤနီၢ်စဲးတဂ့ၤ, မၤဒၢၣ်ယဖိနီၢ်စဲးတဂ့ၤနီၤ, လၢတၢ်စံးတၢ်ကတိၤနာ်က့နီၢ်စဲးဘၣ်နီၤ. တဘျီလီၤန့ၣ်နီၤ, တဲလီၤနီၤ, ယတပျဲပှၤဒ်န့ၣ်ကမၤဒၢၣ်ယၤအါထီၣ်အါထီၣ်ဘၣ်မ့ၢ်နီၤ. လၢဟံၣ်ပူၤဃီပူၤဒီးတၢ်စုဆူၣ်ခီၣ်ကးတအိၣ်ဘၣ်, တအိၣ်ဘၣ်နီၤ. ဘၣ်မနုၤဃိလဲၣ်, အိၣ်တသ့ဘၣ်ဒီးယၤအံၤနီၤ, တမ့ၢ်လၢယကတူၢ်ဘၣ်နီၤ. အဃိသတးန့ၣ် ဒိးသန့ၤထီၣ်သးလၢနကစၢ်ယဲ, နဘၣ်မၤထူၣ်ဖျဲးထီၣ်သးလၢ တၢ်စုဆူၣ်ခီၣ်တကး, နမ့မ့ၢ်ပှၤလၢအတူၢ်ဘၣ်တၢ်စုဆူၣ်ခီၣ်တကးန့ၣ်မ့ၢ်နီၤ. Okay, တၢ်ဘျုးဒိၣ်မး, သုဒိကနၣ်မ့ၢ်မုာ်ဟ့ၣ်အ thumbs up, ကွဲးလီၤစ့ၢ်ကီးဒၣ်သု comment, subscribe စ့ၢ်ကီးဝဲဒၣ်လၢ ယ YouTube channel, follow Facebook page The Karen Post န့ၣ်တက့ၢ်နီၤ. တၢ်ဘျုး.